လၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 3 သီလံန့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ် တယံာ်ဘၣ်န့ၣ် လါမ့ၤအပူၤန့ၣ် ကမ့ၢ်ဝဲဒၣ် graduation month အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်လၢတ order ဘၣ်ဒ် graduation ဆ့ကၤသ့ၣ်တဖၣ်နီၤ, လၢယအိၣ်န့ၣ် graduation ကူကၤအိၣ်ဝဲဒၣ်ဒီးကညီ size နီၤ, ဒီး graduation ဆ့ကၤလၢဘၣ်တၢ်တ့လၢကညီဖိနီၢ်ကစၢ်ဒၣ်ဝဲအိၣ်အဃိသတးန့ၣ် ပှၤလၢအဲၣ်ဒိး order သ့ၣ်တဖၣ် order ဝဲဒၣ်လၢယလီတဲစိနီၣ် ဂံၢ် 5 ဝး 7 8 26 83 ဖဲန့ၣ်တက့ၢ်နီၤ. တၢ်ဘျုး. ဒီပုၢ်ဝဲၢ်သ့ၣ်တဖၣ် တနံၤညါအံၤန့ၣ် ပကတဲဆိဝဲဒၣ်တၢ်ကစီၣ်တၢ်လၢအမၤသးလီၤဆီသ့ၣ်တဖၣ် မ့ၢ်ဝံၤအီၤဒ်န့ၣ်နီၤ ပကပာ်ဖျါထီၣ်ဒၣ် ghost story လၢ Bangkok လၢသုအဲၣ်ဒိးနၢ်ဟူဘၣ်ဝဲဒၣ်အဂ့ၢ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လၢ KNLA တဝဲမၤန့ၢ်ဝဲဒၣ်လၢမဲာ်ခါထၣ် တၢ်ဒ်န့ၣ်လီၤ. အဝဲအံၤန့ၣ် ဒိၣ်ခိၣ်သၣ်တဖၣ်နီၤ တဘျုးဖျၢၣ်ညါနီၤ ဒိၣ်ခိၣ်သၣ်သ့ၣ်တဖၣ်န့ၣ် အပှ့ၤဒိၣ်မးနီၤ ဒီးကျိသ့ၣ်တဖၣ်ဒီးနကွၢ်န့ၣ် ပယီၤသုးတဖၣ်န့ၣ် ဟဲဆီလီၤသးဖဲန့ၣ် အိၣ်အနံၣ်ပှဲၤဆံလံန့ၣ် နကွၢ်လၢ အကျိချံပှၢ်သးသ့ၣ်တဖၣ်န့ၣ် နတယာ်ဘၣ်လီၤနီၤ. ဒီးအဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါမးလီၤနီၤ. လၢအံၤတၢ်စုကဝဲၤသ့ၣ်တဖၣ်နီၤ လၢဃိၣ်လိာ်ကျိကၢၢ်နံၤန့ၣ် ဒီးလၢပယီၤသုးအကုၢ်ဧါနီၤ ပကိးလၢစကိးတရၣ်မး ပအိၣ်လၢမူခံတပၤန့ၣ် အဃိသတးန့ၣ် အဝဲမ့ၢ်ဟဲထီၣ် ပတဲပယီၤမ့ၢ်ထီၣ်န့ၣ် ပယီၤဟဲဝံဝဲဒၣ်ဒီးကုၢ်ခါန့ၣ် တဖျၢၣ်တဖျၢၣ်မးနီၤ ပှဲၤဒီးအကျိချံပှၢ်သးနီၤ တၢ်အီၣ်တၢ်အီဒၢအမနုၤတၢ်သ့ၣ်တဖၣ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်မၤနၢၤနီၤ လၢအဝဲန့ၣ် KNLA မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. Okay ဒီးခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်အဆိကတၢၢ်တခါန့ၣ် Virginia ကၠိသရၣ်မုၣ်ဒၣ်ဝဲလၢပှၤကၠိဖိဃုနံၣ်ဖိတဝဲခးဝဲဒၣ်လၢကျိန့ၣ် သရၣ်မုၣ်တဂၤန့ၣ် ခဲအံၤန့ၣ် အဝဲလိာ်ကွီၤဝဲဒၣ်ကၠိ ပှၤဘၣ်မူဘၣ်ဒါတဝဲလၢစ့ dollar အကကွဲၢ် 40 နီၤ စ့ dollar အကကွဲၢ် 40 ညါနီၤ ယအဲၣ်ဒိးလၢပှၤခးဘၣ်ယၤလၢကၠိတဂၤ 9,000 လီၤ တဲကြီလီၤ. ဒီးအဝဲန့ၣ်တၢ်ကစီၣ်ဝဲအံၤ သုနၢ်ဟူဘၣ်ဒံးလၢအပူၤကွံာ်တဘျုးလါလံအကဲထီၣ်န့ၣ်နီၤ ဒီးကၠိသရၣ်မုၣ်ဝဲအံၤနီၤ ပှၤကၠိဖိလၢအခးဘၣ်အီၤန့ၣ်နီၤ အဝဲန့ၣ် အိၣ်ဖဲလဲၣ် ကၠိဖိတဂၤအံၤမ့ၢ်နီၤ ကၠိဖိတဂၤအံၤဝဲအံၤန့ၣ်နီၤ ခးဘၣ်ဝဲဒၣ် ကၠိသရၣ်မုၣ်ဝဲန့ၣ် ဒီးအခးဝဲန့ၣ်နီၤ တၢ်လၢပှၤကၠိဖိတဂၤအံၤန့ၣ် တၢ်စံးဝဲဒၣ်လၢ အိၣ်ဝဲဒၣ်လၢ အသးတဝဲန့ၣ် တဘၣ်လီၢ်ဘၣ်စးဘၣ် ဒ်သိးဟဲလၢကၠိန့ၣ် အသးဒိၣ်တၢ်ဘျီဒ်န့ၣ် မၤဒံးမၤဒၢတၢ်သ့ၣ်နီၤ တဘျီန့ၣ် အကဲဝဲဒၣ်သရၣ်မုၣ်အကိၣ်သ့ၣ်ကဲထီၣ်ဝဲဒၣ်မ့ၢ်နီၤ အဃိသတးန့ၣ် ပကကွၢ်စၢ်ဝဲဒၣ်ဖဲအံၤနီၤ first grade Virginia teacher နီၤ ကၠိသရၣ်မုၣ်လၢအသိၣ်လိဝဲဒၣ်တတီၤကၠိဖိတဝဲ လၢပှၤကၠိဖိဃုနံၣ်ဖိတဝဲန့ၣ် ခးဝဲဒၣ်အီၤလၢ ခးဝဲဒၣ်အီၤလၢကျိနီၤ ကဲထီၣ်ဝဲဒၣ်လၢအပူၤကွံာ် January ဘၣ်ယၤပူၤနီၤ ဒီးအဝဲတဝဲန့ၣ် ခဲအံၤန့ၣ် လိာ်ကွီၤဝဲဒၣ်ကၠိတဖျၢၣ်န့ၣ် ကၠိပှၤဘၣ်မူဘၣ်ဒါတဝဲလၢစ့ dollar အကကွဲၢ် 40 နီၤ ဘၣ်မနုၤဃိလဲၣ် အဝဲတဲဝဲဒၣ်လၢပှၤကၠိဖိဝဲအံၤန့ၣ် တၢ်ဂ့ၢ်ကီအိၣ်ဝဲဒၣ်တဘျုးခါညါန့ၣ် ပှၤတီၣ်ဖျါထီၣ်ဘၣ်ဆၣ်ဒီးကၠိပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တမၤဝဲဒၣ်တၢ်နီတမံၤဘၣ်အဃိန့ၣ် တၢ်ဒ်ကဲထီၣ်ဝဲဒၣ် ဒီးပှၤကၠိဖိတဂၤအံၤန့ၣ် တဲဝဲဒၣ်တၢ်အိၣ်ဝဲဒၣ်ဒီး violent mood နီၤ စံးတၢ်န့ၣ် အဟဲလၢကၠိန့ၣ်မ့ၢ်နီၤ အဟဲလၢကၠိမ့ၢ်ဂ့ၤ အအိၣ်လၢဟံၣ်မ့ၢ်ဂ့ၤနီၤ တဲဝဲဒၣ်လၢအသူၣ်ဒိၣ်သးဖျိးတၢ်ကၠါမးဒီး အမ့ၢ်သးဒိၣ်တၢ်န့ၣ်နီၤ ကွၢ်လၢပှၤအိၣ်လၢအခီၣ်ထံးအမဲာ်ညါသ့ၣ်န့ၣ်နီၤ မၤဝဲဒၣ်အသးတဆါဘၣ်နီၤ ဒီးကၠိသရၣ်မုၣ်ဝဲအံၤန့ၣ် အမံၤမ့ၢ်ဒၣ် Abby Zwerner အသးနံၣ်ဝဲဒၣ် 25 နံၣ် ဒီးသိၣ်လိဝဲဒၣ်တၢ်လၢ Ricks Neck Elementary School လၢ Newport News, Virginia ဖဲန့ၣ် ဒီးလၢ January 6 သီတဝဲန့ၣ် ဖဲလၢအဝဲသိၣ်လိတၢ်ဒီးဆ့ၣ်နီၤဝဲဒၣ်လၢအတီၤဒၢပူၤ ခါဆ့ၣ်နီၤဖဲန့ၣ်အဆၢကတီၢ် ဒီးအဝဲဖးလံာ်အဆၢကတီၢ်န့ၣ်နီၤ အဝဲအပှၤကၠိဖိတဝဲနီၤ အိၣ်ဝဲဒၣ်ဃုနံၣ်ဖိတဂၤန့ၣ် ခးဝဲဒၣ်လၢကျိ ဒီးတဲဝဲဒၣ်လၢအဝဲဘၣ်ထီၣ်ဝဲဒၣ်တၢ်ဆါဟံၣ်ခံနွံ ဒီးဘၣ်မၤဒၣ် surgery လွံၢ်ခါညါနီၤ စးထီၣ်ဝဲဒၣ်လၢပှၤကၠိဖိဝဲအံၤန့ၣ် ခးဝဲဒၣ်အီၤ ဒီးပှၤကၠိဖိခးဝဲဒၣ်အီၤအံၤန့ၣ်နီၤ တၢ်ကစီၣ်ဝဲအံၤန့ၣ် ဟူထီၣ်သးလီၤဘၣ်မၤသးနီၤ ပှၤဖိသၣ်တဂၤအံၤန့ၣ် အိၣ်ဒၣ် 6 နံၣ်လီၤ ဒီးအလဲၤန့ၢ်ဘၣ်ဝဲဒၣ်လၢကျိဖဲလဲၣ်နီၤ ဒီးပှၤကၠိဖိတဂၤဝဲအံၤန့ၣ်နီၤ တၢ်တလိာ်ကွီၢ်စ့ၢ်ကီးဘၣ် ပှၤကၠိဖိမိၢ်ပၢ်မ့ၢ်ဂ့ၤ ကၠိပှၤဘၣ်မူဘၣ်ဒါမ့ၢ်ဂ့ၤသ့ၣ်န့ၣ်နီၤ တၢ်လိာ်ကွီၢ်အဝဲသ့ၣ် ပှၤလၢ ဟံးမူဒါလၢတၢ်ကဲထီၣ်ဝဲအံၤအဖီခိၣ်န့ၣ် တအိၣ်ဝဲဒၣ်နီတဂၤဘၣ်. ဒီးတၢ်စံးဒၣ် Michael Prince လၢအကဲဝဲဒၣ်ကၠိပှၤကတိၤတၢ်နီၤ ဒီး Lisa Surlock School Board နီၤ လၢအမ့ၢ်ဒၣ် Lisa Shirley Law နီၤ အဝဲတဲဝဲဒၣ်လၢနီၤ ပှၤသံကွၢ်ဝဲဒၣ်အီၤဘၣ်ဃးလၢတၢ်ဂ့ၢ်ဝဲအံၤသ့ၣ်န့ၣ်နီၤ, တၢ်ဂ့ၢ်လၢဘၣ်ဃးဝဲဒၣ်လၢကၠိသရၣ်မုၣ်ဝဲလိာ်ကွီၢ်က့ၤဒၣ်ကၠိန့ၣ် အဝဲသ့ၣ်တဖၣ်ဖျါထီၣ်ဝဲဒၣ်တၢ်နီတမံၤဘၣ်နီၤ. အဃိန့ၣ် lawsuit ဝဲန့ၣ်နီၤ, ကၠိသရၣ်မုၣ်ဝဲအံၤ အဝဲအပီၢ်ရီတဝဲန့ၣ် ပာ်ဖျါထီၣ်ဝဲဒၣ်နီၤ, လၢပိာ်ခွါဖိသၣ်တဂၤဝဲန့ၣ် အဝဲအိၣ်ဝဲဒၣ်ဒီး gender violence နီၤ, စံးတၢ်န့ၣ် အမၤဒံးမၤဒၢကြီတၢ်ကဲထီၣ်ဝဲဒၣ်နီၤ, ဒီးလၢဟံၣ်မ့ၢ်ဂ့ၤ ဒီးလၢကၠိမ့ၢ်ဂ့ၤ အပူၤကွံာ်တနံၣ်စ့ၢ်ကီးန့ၣ် အကဲဝဲဒၣ်သရၣ်မုၣ်နီၤ, kindergarten teacher နီၤ, ကဲဝဲဒၣ်သရၣ်မုၣ်အကိာ်စ့ၢ်ကီးနီၤ. ဒီးတၢ်သ့ၣ်ညါဒၣ်လၢကၠိဖိတဂၤအံၤန့ၣ်နီၤ, အမၤဒၢဝဲဒၣ်ကၠိဖိတကးဒံးဘၣ် မၤဒၢစ့ၢ်ကီးဝဲဒၣ် ကၠိသရၣ်မုၣ်သ့ၣ်မ့ၢ်ဂ့ၤနီၤ, ပှၤလၢအအိၣ်ဝဲဒၣ်လၢအခီၣ်ထံးမ့ၢ်ဂ့ၤကဲထီၣ်ဝဲဒၣ်, ဒီး ကၠိပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ, အဝဲသ့ၣ်ထုးထီၣ်ကွံာ်ဝဲဒၣ်ကၠိဖိတဂၤအံၤ ဒီးဆှၢဝဲဒၣ်လၢကၠိအဂၤနီၤ, လၢတၢ်တနံၣ်ညါအံၤနီၤ, ဘၣ်ဆၣ်ဒီးပှၤကၠိဖိတဂၤအံၤန့ၣ် က့ၤထီၣ်ကဒါက့ၤဒၣ်ကၠိလၢ first grade နီၤ, ဒီး တၢ်ပာ်ဝဲဒၣ်အီၤလၢ modified schedule နီၤ, ခီဖျိလၢအဝဲဒၣ်ဝဲန့ၣ် ဟးလူၤဝဲဒၣ်ပှၤကၠိဖိအဂၤမ့ၢ်ဂ့ၤ လၢအဝဲန့ၣ် တၢ်လိာ်ကွဲလီၢ်မ့ၢ်ဂ့ၤနီၤ, မၤဒၢပှၤဂၤမ့ၢ်နီၤ, ဒီးအဝဲဆိၣ်တၢ်မ့ၢ်ဂ့ၤနီၤ, ကတိၤတၢ်သ့ၣ်မတၤသ့ၣ်ဒီးဆိၣ်တၢ်မ့ၢ်ဂ့ၤ ဒီးမၤဒၢတၢ်မ့ၢ်ဂ့ၤ ကၢ်ဒိၣ်မးနီၤ. အဃိသတးန့ၣ် အဝဲအသကဲးပဝးသ့ၣ်တဖၣ်န့ၣ် တၢ်ပျံၤဘၣ်အီၤနီၤ. အဃိန့ၣ်နီၤ ပှၤဖိသၣ်တဂၤအံၤန့ၣ် န့ၢ်ဘၣ်ဝဲဒၣ် ကျိလၢကျဲဒ်လဲၣ်တသ့ၣ်ညါဘၣ်, လၢ January 6 သီတဝဲ အဝဲလဲၤတီၣ်ဝဲဒၣ်လၢကၠိဒီးခးဝဲဒၣ်သရၣ်မုၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်မူတၢ်ရၢ်ဝဲအံၤန့ၣ်လီၤနီၤ. သုဆိကမိၣ်ဒ်လဲၣ်နီၤ, သုဆိကမိၣ်ဝဲဒၣ်လၢကၠိဖိမိၢ်ပၢ်ဝဲအံၤန့ၣ် တၢ်ကြၢးဟံးဂ့ၢ်ဝီအီၤတမံၤမံၤဧါနီၤ. ဘၣ်မနုၤအဃိလဲၣ် ကၠိဖိတဂၤအံၤလဲၤန့ၢ်ဘၣ်ကျိဖဲလဲၣ်, ဘၣ်မ့ၢ်လၢအမိၢ်အပၢ်ပာ်ဝဲဒၣ်လၢတမုာ်နီၣ်ဘၣ်ဒီး အဝဲသ့ၣ်န့ၢ်ဘၣ်ဝဲလီၤ. အဂၤတမံၤန့ၣ်နီၤ ပှၤဖိသၣ်လၢအအိၣ်ဝဲဒၣ်ဒီး behavior issue ဒ်န့ၣ်နီၤ တၢ်ကဘၣ်ဟံးဂ့ၢ်ဝီဝဲဒၣ် တမ့ၢ်ဘၣ် လၢတချုးဒ်တၢ်ကဲထီၣ်ဒံးဘၣ်န့ၣ်နီၤ တၢ်ကဘၣ်မၤဝဲဒၣ်တၢ်တမံၤမံၤမ့ၢ်နီၤ. ဒ်သိး တၢ်ကဘၣ်ပာ်လီၤဆီမ့ၢ်ဂ့ၤ, တၢ်ကဘၣ်စံးကွၢ်လၢကသံၣ်သရၣ်မ့ၢ် မ့ၢ်အခိၣ်နူာ်တဘၣ်လီၢ်ဘၣ်စးလၢတၢ်ဂ့ၢ်မနုၤလဲၣ်နီၤ. အဝဲသ့ၣ်ပျၢ်လီၤလၢပှၤကၠိဖိအဂၤကျါကအံၤန့ၣ်နီၤ, ယဖိမ့ၢ်လဲၤထီၣ်ဘၣ်ဖုကၠိလၢတဖျၢၣ်ဃီဒ်န့ၣ်န့ၣ် တၢ်ဘၣ်ယိၣ်ဘၣ်ဘီ နဘၣ်ယိၣ်ဒၣ်က့မ့ၢ်နီၤ, ကၠိဖိမိၢ်ပၢ်ဘၣ်မနုၤအဃိလဲၣ်, ပှၤဒ်န့ၣ်အသူၣ်ဆးသးတဖၣ်ဘၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်ပှၤဖိသၣ်တဂၤအံၤဒီးအပၢ်နီၤ. အဝဲန့ၣ် case တခါ ဒီးဆူညါတခါန့ၣ်နီၤ, ခဲအံၤန့ၣ် ယကတဲပၠးဝဲဒၣ်သုနီၤ, Whitaker ဟံၣ်ဖိဃီဖိတဒူၣ်လၢအအိၣ်ဝဲဒၣ်လၢ West Virginia တဝဲ, ဟံၣ်ဖိဃီဖိတဒူၣ်န့ၣ် တဲဒၣ်ကဲဝဲဒၣ်လၢ most inbred family နီၤ. Inbred စံးတၢ်န့ၣ်နီၤ, ပှၤလၢအက့ၤဟံးလိာ်က့ၤကဒါက့ၤသးလၢအကစၢ်ဟံၣ်ဖိဃီဖိပူၤလီၤ. ဒီးအိၣ်ဝဲဒၣ် ဒီးပှၤတဒူၣ်အံၤန့ၣ်နီၤ, ဘၣ်သ့ၣ်သ့ၣ်သုကထံၣ်ဘူးဝဲဒၣ်လၢ YouTube ပူၤမ့ၢ်ဂ့ၤ ပှၤပာ်ထီၣ်ဝဲဒၣ်အိၣ်ဝဲဒၣ်စ့ၢ်ကီးဒီး အမဲာ်သးနါသးသ့ၣ်လီၤဆီဒိၣ်မးနီၤ, အမဲာ်ချံအိၣ်လၢမုၢ်ထီၣ်တဖျၢၣ်မုၢ်နုာ်တဖျၢၣ်နီၤ. အဃိသတးန့ၣ်နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် ဟံၣ်ဖိဃီဖိတဒူၣ်အံၤမ့ၢ်နီၤ, ဟံၣ်ဖိဃီဖိတဒူၣ်အံၤ, ဒီးဖှီၣ်ဒိၣ်မးနီၤ, အိၣ်ဝဲဒၣ်တၢ်န့ၣ်နီၤ, တၢ်စံးဝဲဒၣ်လၢအဝဲသ့ၣ်အိၣ်ဝဲဒၣ်ဟံၣ်န့ၣ်နီၤ, ဖှီၣ်ဒိၣ်မးအဃိသတးန့ၣ် ယကတဲပၠးသုအဝဲသ့ၣ်အဂ့ၢ်အကျိၤတစဲး သုမ့ၢ်တနၢ်ဟူဘၣ်ဒ်အံၤန့ၣ်နီၤ. အိၣ်ဖဲလဲၣ် Whitaker. Okay. ဒီးဟံၣ်ဖိဃီဖိတဒူၣ်ဝဲအံၤန့ၣ်နီၤ, တၢ်စံးဝဲဒၣ်လၢအမ့ၢ်ဒၣ်ဟံၣ်ဖိဃီဖိတဒူၣ်လၢ အက့ၤမံဃုာ်လိာ်သးဒ်န့ၣ်သ့ၣ်မ့ၢ်နီၤ, ဒီး က့ၤအဖိသ့ၣ်မတၤသ့ၣ်က့ၤအိၣ်ကန့ၣ်နီၤ. ဒီးဟံၣ်ဖိဃီဖိတဒူၣ်အံၤန့ၣ်နီၤ, တဲဒၣ်လၢ တနီၤနီၤအကျါန့ၣ်မ့ၢ်နီၤ, လၢတဂၤခံဂၤန့ၣ် အကတိၤတၢ်မၤတသ့ဘၣ်နီၤ, အမၤသီၣ်အကလုၢ်ဒ်သိးအူအူအါအါကန့ၣ်နီၤ. အဃိသတးန့ၣ် နလဲၤကွၢ်စၢ်ကွၢ်လၢ YouTube video အဝဲန့ၣ် ပှၤလၢအလဲၤဒိဝဲတဂၤပာ်ထီၣ်ဝဲအိၣ်မ့ၢ်နီၤ. အဃိန့ၣ် နကွဲးလီၤဝဲဒၣ်လၢ Whitaker family နီၤ, WHITAKER နကထံၣ်ဝဲဒၣ်လၢ အဝဲန့ၣ် documentary တဝဲ. ဒီးဟံၣ်ဖိဃီဖိတဒူၣ်န့ၣ်နီၤ, အဝဲအိၣ်ဝဲဒၣ်လၢ West Virginia တဝဲဖဲန့ၣ်, ဒီး ခီနီၤ အဝဲန့ၣ် တၢ်တခါအံၤန့ၣ် အကွဲးဒၣ် တလီၤတံၢ်ဘၣ်အဃိန့ၣ်, Oh, sorry. Okay. Okay နီၤ. ဒီးဟံၣ်ဖိဃီဖိဝဲအံၤန့ၣ်နီၤ, အဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးအမိၢ်သ့ၣ်, ဒီးအဒီပုၢ်ဝဲၢ်သ့ၣ်န့ၣ် အဝဲသ့ၣ်အိၣ်သကိးဝဲဒၣ်လၢဟံၣ်တဖျၢၣ်နီၤ, ဒီး အကဲဝဲဒၣ်လၢ အဒီတခွါသ့ၣ်အက့ၤဟံးလိာ်က့ၤသးဟီနီၤ, Mark Lita လၢအမ့ၢ်ဝဲဒၣ် YouTuber တဂၤတဝဲနီၤ, အဝဲလဲၤဟးဝဲဒၣ်လၢတၢ်လီၢ်ဝဲန့ၣ်နီၤ, ဒီးအဝဲဒိဝဲဒၣ်ဝဲန့ၣ် video ဝဲအံၤ ဘၣ်ဃးလၢဟံၣ်ဖိဃီဖိလၢ ဝဲ TikTok နီၤ, ဟံၣ်ဖိဃီဖိဒူၣ်အဂ့ၢ်ဒီးပာ်ထီၣ်ဝဲဒၣ်လၢ YouTube ဒီးတဲဝဲဒၣ်တၢ်ဂ့ၢ်ဝဲန့ၣ် ဘၣ်ထွဲဝဲဒၣ်လၢ 1972 နီၤ, အဝဲန့ၣ် documentary တခါလၢပာ်ဖျါထီၣ်ဝဲဒၣ်လၢ Georgia ပအိၣ်ဝဲဒၣ်လၢ Georgia ဖဲန့ၣ်နီၤ, လၢဟံၣ်ဖိဃီဖိသ့ၣ်တဝဲန့ၣ်နီၤ ကဲထီၣ်သးဒ်သိးအဝဲသ့ၣ်က့ၤမံဃုာ်အိၣ်ဃူလိာ်က့ၤသးဒ်န့ၣ်အဃိန့ၣ်နီၤ, ဒ်ဖိလၢအိၣ်ဖျဲၣ်လီၤသ့ၣ်တဖၣ်န့ၣ်နီၤ, ပကတဲဒ်လဲၣ်နီၤ, ဘၣ်က့ဘၣ်ကွဲးဝဲဒၣ်ဒ်န့ၣ်နီၤ, ဒီး ဟံၣ်ဖိဃီဖိတဒူၣ်န့ၣ် ဖီၣ်ဝဲဒၣ်ဒိၣ်မးဒီး တနီၤနီၤန့ၣ် အတဲဝဲဒၣ်တၢ်တဘၣ်ဘၣ်ဒီး ပှၤမ့ၢ်လဲၤလၢအခီၣ်ထံးန့ၣ်နီၤ, အဝဲသ့ၣ်လူၤဃၢၤဝဲဒၣ်ပှၤကညီမ့ၢ်ဂ့ၤဒီး အကတိၤတၢ်အုၣ်အုၣ်အါအါမ့ၢ်ဂ့ၤဒ်န့ၣ်နီၤ, ဒီး YouTuber တဂၤန့ၣ် အလဲၤဟးဝဲဒၣ်လၢအဝဲန့ၣ် 2020 ဖဲန့ၣ်တဘျီနီၤ, ဒီး ဟံၣ်ဖိဃီဖိတဒူၣ်အံၤန့ၣ်နီၤ, ပှၤလၢအကွၢ်ထွဲအီၤဒ်န့ၣ် ကဲဒၣ် Tammy နီၤ, Tammy အီၤဒ်န့ၣ် ကဲဝဲဒၣ်ဒ်သိးလၢအဒီပုၢ်ဝဲၢ်မုၣ်ဒ်န့ၣ်နီၤ, Tammy န့ၣ် အဝဲကွၢ်ထွဲဝဲဒၣ်နီၤ ပှၤဂၤသ့ၣ်တဖၣ်အံၤနီၤ လၢဟံၣ်ဖိဃီဖိပူၤ, ဒီးတၢ်စံးဝဲဒၣ်လၢအကဲဝဲဒၣ်လၢပှၤတဒူၣ်အံၤန့ၣ်နီၤ, အကဲဒၣ်အဒီပုၢ်ဒီဝဲၢ်ခဲလၢာ်လီၤ. ဘၣ်ဆၣ်ဒီး Tammy တဝဲက့ၤတဲပျါဝဲဒၣ်လၢနီၤ, ဒ်သိးအဒီပုၢ်ဝဲၢ်ခွါခံဂၤန့ၣ် ကဲဝဲဒၣ်အဝဲအတခွါ က့ၤဟံးလိာ်က့ၤသးဒီးအဒီတခွါနီၤ, အဒီတခွါဒီးအဖိသ့ၣ်ကန့ၣ်မ့ၢ်နီၤ, အဝဲသ့ၣ်က့ၤဟံးလိာ်က့ၤသးနီၤ, ဒီးအဝဲသ့ၣ်န့ၣ်တထီၣ်ဘၣ်ကၠိစ့ၢ်ကီးဘၣ်နီၤ, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဒီးအိၣ်ဝဲတၢ်လီၢ်န့ၣ် အဖှီၣ်ရၤနီၤ, နကွၢ်စၢ်ဝဲလၢအဟံၣ်ဃီသ့ၣ်တဖၣ်အံၤန့ၣ်နီၤ, ဖှီၣ်သပှၢ်လီၤနီၤ, ဒီး အဆ့ၣ်နီၤအကၤဆ့ကၤဂီၤတဂၤန့ၣ် အမံၤမ့ၢ်ဝဲဒၣ် Ray နီၤ, ဒီးယတဲအဂ့ၤမးတဘၣ်ဘၣ်နီၤ, စံးတၢ်န့ၣ် ပှၤတဒူၣ်န့ၣ် ပှၤတမျိုးနီၤ, ဒီး ဟံၣ်သ့ၣ်မတၤသ့ၣ်န့ၣ်နီၤ လီၤပှီၢ်လီၤဃၢနီၤ, ပှၤလၢအဖျိကၠိအဒီတဆံန့ၣ် အိၣ်တဂၤလီၤလၢအဝဲသ့ၣ်ဟံၣ်ဖိဃီဖိကျါန့ၣ်နီၤ, ဒီး YouTuber တဂၤလၢအလဲၤဒိဝဲဒၣ် video ဝဲန့ၣ်နီၤ, အဝဲမၤဝဲဒၣ် fundraiser နီၤ, ဃုန့ၢ်ဝဲဒၣ် donation လၢအဝဲသ့ၣ်အဂီၢ် ဒ်သိးလၢအိးထီၣ်ဝဲဒၣ် GoFundMe page လၢဟံၣ်ဖိဃီဖိတဒူၣ်အဂီၢ်, ဒီးတၢ်စံးဝဲဒၣ်လၢအဝဲဒိးန့ၢ်ဘၣ်ဝဲဒၣ်စ့န့ၣ် ကထီၣ်ဘးဝဲဒၣ်လၢ 70000 သ့ၣ်ထဲန့ၣ်ညါမ့ၢ်နီၤ, 70000 သ့ၣ်ထဲန့ၣ်ညါ ဒီးအဝဲလဲၤကၠီၣ်န့ၢ်ဝဲဒၣ်ဟံၣ်ဖိဃီဖိတဒူၣ်အံၤနီၤ, ဒီး မၢဝဲဒၣ်ဘိးဘၣ်က့ၤအဟံၣ်နီၤ, ဒ်သိးအဟံၣ်ခိၣ်တဝဲန့ၣ် အဟံၣ်ခိၣ်တဝဲဟးဂီၤတကးဒံးဘၣ်န့ၣ် အဒီပုၢ်ဝဲၢ်ပိာ်ခွါခံဂၤတဝဲန့ၣ်နီၤ, ဘၣ်လဲၤထီၣ်ဝဲဒၣ်တၢ်ဆါဟံၣ်လၢ heart attack နီၤ, သးတၢ်ဆါမ့ၢ်ဂ့ၤနီၤ, ဒီးဘၣ်ဟ့ၣ်ဝဲဒၣ်တၢ်ဆါဟံၣ်အဘူးအလဲနီၤ, အစ့တအိၣ်ဘၣ်နီၤ, အဃိသတးန့ၣ် အဝဲလဲၤမၤစၢၤဝဲဒၣ်နီၤ, ဒီးတၢ်စံးဝဲဒၣ်လၢနီၤ, တၢ်လၢ ပှၤကညီလၢအက့ၤဟံးလိာ်က့ၤသးနီၤ, ဒီပုၢ်ဝဲၢ်ကဒဲကဒဲသ့ၣ်မ့ၢ်ဂ့ၤန့ၣ်နီၤ, နဟံးလိာ်က့ၤသးန့ၣ်နီၤ တဂ့ၤဘၣ်. ဘၣ်မနုၤအဃိလဲၣ်, ပှၤ scientist တဝဲန့ၣ် ပာ်ဖျါထီၣ်ဝဲဒၣ်လၢနီၤ, နမ့ၢ်က့ၤဟံးလိာ်က့ၤသးဒ်န့ၣ်န့ၣ်နီၤ, ဒ်သိးန cell သ့ၣ်တဖၣ်နီၤ, တလဲၤသးဘၣ်လီၢ်ဘၣ်စးလၢက့ၤဘၣ်. အဃိသတးန့ၣ် ပှၤလၢအမ့ၢ်က့ၤဟံးလိာ်သးန့ၣ် အါတက့ၢ်န့ၣ် အဖိအဒံဖိမ့ၢ်အိၣ်ဖျဲၣ်လီၤန့ၣ်နီၤ, ဘၣ်က့ဘၣ်ကွဲးဝဲဒၣ်တမံၤမံၤ, တဲဒၣ်တနီၤန့ၣ် အခုၣ်နူာ်တပံဘၣ်သ့, တနီၤနီၤန့ၣ် အက့ၢ်ဂီၤသ့ၣ်န့ၣ်နီၤ, အက့ၢ်ဂီၤသ့ၣ်န့ၣ်နီၤ, မ့ၢ်ဘၣ်တဲန့ၣ်လၢအၢမ့ၢ်နီၤ, ဒ်သိးတမုာ်နီၣ်ဘၣ်. ဒီးနမ့ၢ်ကွၢ်ဝဲဒၣ်လၢတၢ်စံၣ်စိၤပူၤန့ၣ် လၢပျၢၤန့ၣ် စီၤလိာ်စီၤပၤသ့ၣ်န့ၣ် အဝဲသ့ၣ်က့ၤဟံးလိာ်က့ၤသးလၢအကစၢ်ဒူၣ်ထၢကဒဲကဒဲအိၣ်, ဒီးအဝဲသ့ၣ်တဲဒၣ်လၢဒ်သိးအသွံၣ်တဝဲသုတကျဲၤကျီတဂ့ၤအဂီၢ်နီၤ. ဒီးနမ့ၢ်ကွၢ်ဝဲဒၣ်လၢ Egypt အစီၤပၤနီၤ အကျါန့ၣ် Tutankhamun အဝဲန့ၣ်စီၤပၤဖိခွါရၢန့ၣ်နီၤ, တၢ်စံးဝဲဒၣ်လၢအဝဲလၢအၢဒိၣ်မး အမဲသ့ၣ်တဖၣ်န့ၣ်နီၤ, အမဲတဖၣ်န့ၣ်နီၤ, တူၢ်ရိတကးဒံးဘၣ်န့ၣ်နီၤ, အမဲာ်ချံကျ့နီၤ, ဘျီဒ်န့ၣ် အစုအခီၣ်တဝဲန့ၣ်က့ၣ်နီၤ, ကဲဝဲဒၣ်သးလၢ အပၢ်တဝဲန့ၣ် ကမံဃုာ်ဝဲဒၣ်လၢအဒ့မုၣ်ကန့ၣ် အနီၢ်မုၣ်န့ၣ် အပၢ်တဝဲကမံဃုာ်ဝဲဒၣ်လၢ အဒီပုၢ်ဝဲၢ်တခီ ဒီပုၢ်ဝဲၢ်ကမံဃုာ်လိာ်သးကန့ၣ်မ့ၢ်နီၤ, အဃိသတးန့ၣ် အဖိလၢဟဲလီၤတဝဲန့ၣ်နီၤ အက့ၤကွဲးဝဲဒၣ်, ဒီးပှၤဒီပုၢ်ဝဲၢ်တဒူၣ်န့ၣ်နီၤ အမဲာ်ချံန့ၣ် အိၣ်လၢမုၢ်ထီၣ်တဂၤမုၢ်နုာ်တဂၤဒီး နကွၢ်စၢ်န့ၣ်နီၤ လီၤဂာ်လၢအခုၣ်နူာ်တပံတကၠီၤတလၢပှဲၤဘၣ်န့ၣ် ဖျါလီၤနီၤ လၢအမဲာ်သးလိၤန့ၣ်နီၤ, ဒီးပှၤသံကွၢ်လၢဘၣ်မနုၤဃိနမဲာ်ချံတဝဲအိၣ်လၢမုၢ်ထီၣ်တဖျၢၣ်မုၢ်နုာ်တဖျၢၣ်လဲၣ်နီၤ, ဒီးအတဲဝဲဒၣ်လၢခီဖျိလၢ ပှၤခူၣ်ဝဲဒၣ်လၢသွဲၣ်လါဖဲန့ၣ်ဒီး တၢ်စူၢ်တၢ်ပျၢ်သ့ၣ်မတၤသ့ၣ်ဘၣ်ဝဲသ့ၣ်လၢအဖိသၣ်လံၤနီၤ, အဃိသတးန့ၣ် ပှၤတဒူၣ်အံၤန့ၣ် တဲဒၣ်လၢအတနၢ်ပၢၢ်တၢ်ဘၣ်နီၤ, စံးတၢ်န့ၣ် အတနၢ်ပၢၢ်ဝဲဒၣ်လၢ ဒ် ဒ်သိးပှၤဒီပုၢ်ဝဲၢ်ကဒဲကဒဲတဘၣ်မံဃုာ်လိာ်သးဘၣ် တၢ်ကန့ၣ်သ့ၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်နီၤ. အဃိသတးန့ၣ် နာ်က့သ့ၣ်န့ၣ်နီၤ နမ့ၢ်ကွၢ်ဝဲဒၣ်လၢအက့ၢ်အဂီၤန့ၣ်နီၤ အဖျါလၢအအၢလၢဃးမ့ၢ်ဧါ, ဘၣ်ဆၣ်ဒီးတဲဒၣ်အဝဲသ့ၣ်န့ၣ်နီၤ ကဲဝဲဒၣ်လီၤလၢအခိၣ်နူာ်တပှဲၤက့ဘၣ်ဒီး ကတိၤအသ့ဘၣ်ဒီး ပှၤတထီၣ်ဘၣ်ကၠိဘၣ်ဒီး ဘၣ်သ့ၣ်သ့ၣ်ပှၤအံးထွဲကွၢ်ထွဲသိၣ်လိသီလိအီၤတအိၣ်ဘၣ်. တဲဒၣ်လၢအနီၢ်ကီၢ်န့ၣ်နီၤ အကဲဒၣ်ဒ်သိးပှၤကညီနၤယၤလီၤ အတူၢ်ဘၣ်တၢ်သ့နီၤ အသးကညီၤတၢ်သ့နီၤ တဲဒၣ်အိၣ်လၢဟံၣ်တဖျၢၣ်န့ၣ် အဟံၣ်တဖျၢၣ်လီၤဃီလီၤဃၢလီၤနီၤ. နာ်က့သ့ၣ်အကွၢ်ထွဲလိာ်သးနီၤ အအိၣ်ဒီးတၢ်အဲၣ်တၢ်ကွံဒီးအကွၢ်ထွဲလိာ်သးတခူၣ်သ့လီၤမ့ၢ်နီၤ. အဃိသတးန့ၣ် အဖှီၣ်သပှၢ်လီၤနီၤ နကွၢ်စၢ်ဝဲလၢအဟံၣ်အဃီန့ၣ် လီၤဃိလီၤဃၢညါနီၤ. အဃိန့ၣ် သုမ့ၢ်ဟဲအိၣ်လၢအမဲရကၤဒီး သုဟံၣ်သုဃီဒီး မၤကဆှဲကဆှီကီးစဲးနီၤ ခဲကနံၣ် သုကလီၤဃာ် သုကလီၤဃာ်ဒ်ကန့ၣ် ကွၢ်တဘူၣ်ဘၣ်နီၤ. ပအိၣ်လၢအဝဲန့ၣ် ထံလီၢ်ကီၢ်ပူၤ ပဟံၣ်တအိၣ်ဘၣ်န့ၣ် ကိးညါနီၤ. ပဟဲတုၤလၢအမဲရကၤ ပအိၣ်ပဟံၣ် ပမ့ၢ်ဘၣ်အၢဘၣ်သီတုၤလၢအယီၢ်လီၤတဘူၣ်ဘၣ်ခါန့ၣ် ပ့ၢ်ဘၣ်နီၤ. အဃိသတးန့ၣ် လီၤသးကညီၤက့နီၤ ယဆိကမိၣ်န့ၣ် အဝဲန့ၣ် အမဲရကၤဒီး ပှၤလၢအအိၣ်မူလၢ အဖှီၣ်ဒ်န့ၣ် အိၣ်တပူၤညါက့မ့ၢ်နီၤ. ဒီးလၢ West Virginia ဖဲန့ၣ်နီၤ စ့ၢ်ကီးတဲဖဲယၤဒ်သိးကလၤဝါလၢ အကဲလီၤဂာ်ဒ်သိးပှၤမံၤမ့ၢ်နီၤ. ပှၤမံၤစ့ၢ်တၢ်န့ၣ် တမ့ၢ်အအိၣ်လၢပှၢ်ပူၤဒီး ဟးအီၣ်ဒၣ်ဒ်သိးဆၣ်ဖိကီၢ်ဖိဘၣ်နီၤ. စ့ၢ်တၢ်န့ၣ် ဒ်သိးတၢ်သ့ၣ်ညါနၢ်ပၢၢ်တအိၣ်ဘၣ် တထံၣ်ဘူးမုၢ်ထံၣ်ဘူးလါဘၣ် နမ့ၢ်ဘၣ်တဲန့ၣ်နီၤ. ဒီးအဝဲသ့ၣ်အိၣ်ကစၢ် အိၣ်ဒံးအကစၢ်ကျိၤအကျဲနီၤ တဟးထီၣ်က့ၤလီၤတလဲၤတက့ၤနီတပူၤဘၣ်နီၤ တထီၣ်ကၠိထီၣ်ကီၢ်က့ဘၣ်နီၤ အိၣ်ဃုာ်မံဃုာ်လိာ်သးကစၢ်ကဒဲကဒဲကန့ၣ် တၢ်သ့ၣ်ညါနၢ်ပၢၢ်တအိၣ်ဘၣ်န့ၣ်အိၣ်နီၤ. ဒီးတၢ်စံးဝဲဒၣ်လၢအဝဲန့ၣ် ပှၤဒီပုၢ်ဝဲၢ်တဒူၣ်န့ၣ် အလီၤသးကညီၤက့နီၤ တဲဒၣ် အဝဲသ့ၣ်က့ၤတဲပျးက့ၤဒၣ်လၢအဖိသၣ်ခါန့ၣ် အမ့ၢ်လဲၤထီၣ်ဘါယွၤန့ၣ်ဧါနီၤ အမ့ၢ်လဲၤလၢတရူးန့ၣ် ပှၤတဲဆဲးအဲၣ်အီၤ ပှၤတဲဒုၣ်ဒွဲၣ်အဝဲသ့ၣ်ဒီး ပှၤလီၢ်လ့အဝဲသ့ၣ်နီၤ အဃိသတးန့ၣ် အဝဲသ့ၣ်ဟးလၢပှၤဆူးပှၤကျါတမုာ်ဘၣ်နီၤ. အဃိန့ၣ် နကွၢ်စးဘၣ်နီၤ အလီၤဆီမးနီၤ ယကွၢ်န့ၣ် ယတဲအဂ့ၤမးတဘၣ်ဘၣ်နီၤ တခါ I don't know how to describe them, you know အဝဲန့ၣ် အဃိန့ၣ် Hello, what they do with the 6-year-old kid? အန့ၣ်ဒီးနီၤ I don't know, they put him to another school နီၤ ဒုးထီၣ်ဝဲဒၣ်ကၠိလၢအဂၤတဖျၢၣ်နီၤ. They should take the kids to Doctor Phil. I know. Fish eat fish, frog eat frog. What do you think? ကန့ၣ်မ့ၢ် ဒ့ၣ်အီၤလိာ်သး ညၣ်အီၤလိာ်သးနီၤ. I wonder how the sister and the brother childhood are like နီၤ. ဆိကမိၣ်အဝဲသ့ၣ်န့ၣ် ဒိၣ်ထီၣ်ဒီးတၢ်အံးထွဲကွၢ်ထွဲတအိၣ်ဘၣ်မ့ၢ်နီၤ, ပှၤသိၣ်ပှၤသီတအိၣ်ယဘၣ်အဃိန့ၣ်, နမ့ၢ်ဆိကမိၣ်တဘိန့ၣ် လီၤသးကညီၤမ့ၢ်နီၤ. Okay, ဆူညါတခါန့ၣ် တဲဒၣ်လၢ တၢ်ပိာ်ခွါတဂၤလၢအတမျးဝဲဒၣ်တၢ်ဒီး အတမျးဝဲဒၣ်ဖံသးပှၢ်တဂၤလၢ McDonald parking lot နီၤ, န့ၣ် အတွံၢ်တလူၤဝဲဒၣ်ဖံသးပှၢ်တဂၤန့ၣ်နီၤ, ဒီးဖံသးပှၢ်တဂၤန့ၣ်သံဝဲဒၣ်, ဒီးခဲအံၤန့ၣ် တၢ်လိာ်ကွီၢ်ဝဲဒၣ်ပှၤတဂၤအံၤလၢ capital murder နီၤ, ဒီးအဝဲန့ၣ် တၢ်ပိာ်ခွါတဂၤလၢဘၣ်တၢ်လိာ်ကွီၢ်ဝဲဒၣ်အီၤလၢ capital murder နီၤ, စံးတၢ်န့ၣ် တၢ်မူတၢ်ရၤဖးဒိၣ်လၢအမၤသံတၢ်မ့ၢ်နီၤ. ဖဲလဲၣ် Okay, တၢ်ကစီၣ်ဒီး အါတလၢနီၤ, ဃုဂ့ၤတဘၣ်လၢၤဘၣ်က့ အကဲဝဲဒၣ်လၢ အကဲထီၣ်ဝဲဒၣ် အကဲထီၣ်ဝဲဒၣ်လၢ ကီး man who drag ဒီးအကဲထီၣ်ဒၣ်လၢပှၤပိာ်ခွါတဂၤအံၤန့ၣ်နီၤ, အဝဲတမျးဝဲဒၣ်တၢ်နီၤ, တမျးဝဲဒၣ်တၢ်ဘျီဒ်န့ၣ် လူၤပိာ်ဝဲဒၣ်ဖံသးပှၢ်ဂၤအံၤခံနီၤ, အကဲဒၣ်လၢဖံသးပှၢ်အံၤန့ၣ်နီၤ, လဲၤထုးထီၣ်ဝဲဒၣ်စ့လၢ bank, လဲၤထုးထီၣ်စ့လၢ bank ဝဲန့ၣ်န့ၣ်နီၤ, တၢ်ပိာ်ခွါတဂၤအံၤ ဃုာ်ဝဲဒၣ်ဒီးအဝဲသကိးအဂၤခံဂၤတဝဲန့ၣ်နီၤ, လူၤကွၢ်စူၣ်ဝဲဒၣ်, လူၤကွၢ်စူၣ်ဝဲဒၣ်မ့ၢ်ဝံၤန့ၣ်နီၤ, လူၤပိာ်ဝဲဒၣ်ခံနီၤ, တုၤလၢဖံသးပှၢ်တဂၤအံၤန့ၣ် ဟဲဝဲဒၣ်လၢ McDonald နီၤ, ဖံသးပှၢ်ဂၤအံၤန့ၣ်နီၤ, ဟဲဝဲဒၣ်လၢ McDonald parking lot တဝဲနီၤ, ကဲထီၣ်ဒၣ်လၢ 2019 အပူၤမ့ၢ်နီၤ, ဒီးဖဲန့ၣ်န့ၣ်နီၤ, အဝဲတွံၢ်ဝဲဒၣ်ဖံသးပှၢ်ဂၤအံၤအထၢၣ်နီၤ, ဖံသးပှၢ်ဂၤအံၤန့ၣ် အိၣ်ဝဲဒၣ် 71 နံၣ်နီၤ, ကဲထီၣ်ဒၣ်လၢ 2021 robbery ဖဲန့ၣ်မ့ၢ်နီၤ, တမ့ၢ် 19 ဘၣ်နီၤ, လၢ 2021 ဖဲန့ၣ်, ဒီးဖံသးပှၢ်ဝဲအံၤန့ၣ် အမံၤမ့ၢ်ဒၣ် Martha Medina နီၤ, ဒီးတၢ်ပိာ်ခွါဝဲအံၤန့ၣ်နီၤ, လၢအမံၤမ့ၢ်ဒၣ် Andrew William တဝဲ, တွံၢ်ဝဲဒၣ်ဖံသးပှၢ်ဝဲအံၤအထၢၣ်လၢ parking lot တဝဲ, ဒီးတွံၢ်တလူၤဝဲဒၣ်ဖံသးပှၢ်နီၤ, ဒီးဖံသးပှၢ်တဝဲန့ၣ်နီၤ, အဝဲန့ၣ် ဘၣ်ဒိဘၣ်ထံးဒီး အဝဲန့ၣ်သံနီၤ, သံ ကဲထီၣ်ဝဲဒၣ်လၢဖံသးပှၢ်အံၤသံအဃိန့ၣ်နီၤ, တၢ်ပိာ်ခွါဝဲအံၤန့ၣ်နီၤ ဘၣ်ထီၣ်ဝဲဒၣ်တၢ်မူတၢ်ရၤနီၤ, ဒီးခဲအံၤန့ၣ် တၢ်ဟ့ၣ်လီၤဝဲဒၣ် sentence လၢအဝဲကဘၣ်လီၤဘၣ်ဝဲဒၣ်ဃိာ်တစိၤသးနီၤ, ဒီးဖံသးပှၢ်ဟံၣ်ဖိဃီဖိတဝဲန့ၣ်နီၤ အဝဲသ့ၣ်ပှံၢ်ထီၣ်ဝဲဒၣ်တၢ်ဒိၣ်နီၢ်မးနီၤ. ဘၣ်မနုၤဃိလဲၣ်နီၤ တၢ်ပိာ်ခွါဝဲအံၤန့ၣ်နီၤ လၢ 2019 ဖဲန့ၣ်စ့ၢ်ကီးန့ၣ် အဝဲမၤကမၣ်တၢ်တဘျီ မၤကမၣ်တၢ်ဖးဒိၣ်မ့ၢ်နီၤ လၢ murder suspect မ့ၢ်နီၤ, ဘၣ်ဆၣ်ဒီးပှၤပျၢ်လီၤဝဲဒၣ်အီၤနီၤ, ဒီးဖဲလၢပှၤပျၢ်လီၤအီၤနီၤ 2021 အပူၤတဝဲန့ၣ်နီၤ အဝဲတမျးဝဲဒၣ်တၢ်ဒီးအသကိးသ့ၣ်တဖၣ်နီၤ, လီၤဂာ်ဝဲဒၣ်ဒ်သိးလၢကူၣ်ထီၣ်ဖးလီၤဘၣ်စၢၤဝဲ စံးတၢ်န့ၣ် လူၤပိာ်ဝဲဒၣ်ဖံသးပှၢ်ဂၤအံၤအခံလၢ bank နီၤ, လဲၤထုးထီၣ်စ့လၢ bank ဟဲက့ၤတဆီဆီဒီး တုၤလၢ McDonald ဒီးတမျးဝဲဒၣ်ဖံသးပှၢ်ဂၤအံၤဒီး လၢ McDonald parking lot ဖဲန့ၣ်နီၤ သွံၣ်တလူၤဝဲဒၣ်ဖံသးပှၢ်အံၤဒီး ဖံသးပှၢ်ဝဲအံၤန့ၣ်နီၤ သံဝဲဒၣ်နီၤ. အဃိန့ၣ်နီၤ ခဲအံၤန့ၣ် တၢ်ပိာ်ခွါဝဲအံၤန့ၣ် ဘၣ်လီၤဘၣ်ဝဲဒၣ်ဃိာ်တစိၤသး ဒီးတၢ်ပိာ်ခွါဝဲအံၤန့ၣ် အပီၢ်ရီတဲဝဲဒၣ်နီၤ တမ့ၢ်လၢအမိၢ်အပၢ်လုၢ်ဒိၣ်ထီၣ်ဒ်န့ၣ်ဘၣ်နီၤ, ဘၣ်ဆၣ်ဒီးအရ့မူ သမူသကိးကမၣ်အဃိသတးန့ၣ်နီၤ ကဲထီၣ်သးဒ်အံၤနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤအိၣ်ဝဲဒၣ်အၢသီအါမးနီၤ. တၢ်လၢနမၤတမံၤန့ၣ်နီၤ နမၤကမၣ်တၢ်တမံၤန့ၣ်နီၤ တၢ်လၢကပိာ်ထွဲထီၣ်အခံကဲမနုၤလဲၣ်နီၤ ပှၤလၢအတဆိကမိၣ်ထံတၢ်အိၣ်ဒီဒူၣ်လၢအမဲရကၤဖဲအံၤန့ၣ်နီၤ ဖိဒံဖိသၣ်ခဲအံၤတစိၤဘၣ်န့ၣ် တၢ်သ့ၣ်ညါနၢ်ပၢၢ်တအိၣ်ဘၣ်ဒီဒူၣ်နီၤ. အဃိသတးန့ၣ် ဒ်သိးပဖိပလံၤသ့ၣ်တဖၣ်န့ၣ် သုတပာ်ဝဲဒၣ်လၢပှၤဟးဂီၤဖိဒံသ့ၣ်တဖၣ်အကျါန့ၣ်နီၤ ပကဘၣ်သိၣ်လိသီလိဝဲဒၣ်လၢအဖိသၣ်လံၤလံၤနီၤ. ပမ့ၢ်တသိၣ်လိသီလိအီၤ ပမ့ၢ်ပျဲအဝဲသ့ၣ်လီၤ ဂဲၤ phone ဂဲၤ game နီၤ လဲၤဒ်အကျိာ်အကျဲနီၤ ပမ့ၢ်တဃံအီၤ ပမ့ၢ်တဒူအလိၤဘၣ်နီၤ ကွၢ်လၢအသးမ့ၢ်မုာ်ဝံၤလီၤကန့ၣ်န့ၣ်နီၤ မုၢ်တနံၤန့ၣ်နီၤ တုၤလၢအဝဲသ့ၣ်ကဲထီၣ်ဝဲဒၣ်ဒ်အံၤသ့နီၤ. အဃိန့ၣ်ဟ့ၣ်ခီဟ့ၣ်နီၤတခါ ဒီးလၢခံတခါန့ၣ် ပှၤလၢ Texas တဂၤနီၤ တၢ်ပိာ်ခွါလၢ Texas တဂၤန့ၣ် တဲဒၣ်ပှၤဟုၣ်ဝဲဒၣ်အကါ ဒီးအဝဲသူဝဲဒၣ် Apple AirTag နီၤ Apple AirTag တခါအံၤန့ၣ် သုသူက့ၤဧါနီၤ အကဲဝဲဒၣ် နဖၢနုာ်ဝဲဒၣ်လၢနစ့ဒၢပူၤမ့ၢ်ဂ့ၤ ဒီးနဖၢနုာ်ဝဲဒၣ်လၢဒ်သိး နသီသွဲအလိၤဧါ န phone အလိၤဧါနီၤ လၢနကါပူၤဧါနီၤ ဒီးတၢ်မ့ၢ်လီၤမၢ်န့ၣ်နီၤ န tag ဝဲဒၣ် နလူၤဃုက့ၤဝဲဒၣ်အီၤဘၣ်မ့ၢ်နီၤ ဝဲန့ၣ်နလူၤဃုက့ၤဝဲဒၣ်အညီ အဃိန့ၣ်နီၤ တၢ်ပိာ်ခွါတဂၤန့ၣ်နီၤ အသူဝဲဒၣ် Apple AirTag တခါအံၤ ဒီးတဲဝဲဒၣ် အ track down ဝဲဒၣ်နီၤ လူၤဃုဝဲဒၣ်နီၤ အကါတဝဲလၢအ truck တဝဲလၢပှၤဟုၣ်အတၢ်နီၤ ဒီးတုၤမ့ၢ်ဝဲဒၣ်လၢနီၤ အထံၣ်ဝဲဒၣ် truck တဝဲနီၤ ပှၤဟုၣ်ဝဲဒၣ်အတၢ်န့ၣ်နီၤ တုၤမ့ၢ်အထံၣ်ဝဲန့ၣ်နီၤ တဲဝဲဒၣ်အလဲၤဒီးအမၤသံဝဲဒၣ်ပှၤတဂၤန့ၣ်နီၤ ဒီးပလဲၤပာ်ဖျါထီၣ်ဝဲဒၣ်လၢနီၤ ကါတခိၣ်န့ၣ် ဘၣ်တၢ် report ထီၣ်ဝဲဒၣ်လၢ ဘၣ်တၢ်ထံၣ်န့ၢ်ဝဲဒၣ်လၢဟါလီၤခီ 1 နၣ်ရံၣ်နီၤ လၢ Wednesday လၢ San Antonio ဒၣ်ဝဲဖဲန့ၣ်နီၤ ဒီး truck တခိၣ်အံၤအကစၢ်တဝဲန့ၣ်နီၤ သူဝဲဒၣ် AirTag နီၤ မ့ၢ်ဝံၤန့ၣ်နီၤ လူၤဝဲဒၣ်နီၤ ကါတခိၣ်အံၤန့ၣ်နီၤ အမံၤလၢ 20 နီၤ လၢပှၤက့ၤပာ်ဝဲဒၣ်အလီၢ်ဖဲန့ၣ်နီၤ ဒီးဖဲန့ၣ်န့ၣ်နီၤ ပှၤလၢအဃုာ်ကါတဂၤန့ၣ် တသ့ၣ်ညါဝဲဒၣ်လၢနီၤ ကါတခိၣ်အံၤန့ၣ် ဘၣ်တၢ် track ပာ်စၢၤဝဲဒၣ်လၢ Apple AirTag တခါန့ၣ်ဘၣ်. ဒီး ပလဲၤတဝဲန့ၣ်နီၤ ထံၣ်ဝဲဒၣ်လၢ ကျိချံတဘျုးဖျၢၣ်ညါနီၤ လၢအဝဲန့ၣ်ကါဝဲန့ၣ်အပူၤနီၤ ဒီးပလဲၤတဝဲန့ၣ်နီၤ တဲဒၣ်လၢကဘၣ်မ့ၢ်ဝဲဒၣ်လၢနီၤ ပှၤဃုာ်ကါတဂၤန့ၣ် ဘၣ်တၢ်ခးသံအီၤမ့ၢ်နီၤ. ဒီး officer လၢအမံၤမ့ၢ်ဒၣ် Nick Solid ဝဲ တဲဝဲဒၣ်လၢနီၤ တၢ်ဝဲအံၤန့ၣ်နီၤ မ့ၢ်ဝဲဒၣ်လၢပှၤတဂၤအံၤန့ၣ်နီၤ ပကတဲတၢ်လဲၣ် အကစၢ်တဝဲနီၤ ဟံးဝဲဒၣ်မူဒါ ဘၣ်ဆၣ်ဒီးမၤသံဝဲဒၣ်ပှၤတဂၤအံၤန့ၣ်နီၤ မ့ၢ်ဝဲဒၣ်တၢ်လၢတဘၣ်ဝဲဒၣ် တၢ်သိၣ်တၢ်သီတၢ်ဘျၢဘၣ်နီၤ. တဲဒၣ်လၢနီၤ နကါမ့ၢ်ဂ့ၤ နတၢ်ဖိတၢ်လံၤမ့ၢ်ဂ့ၤ မ့ၢ်ပှၤမ့ၢ်ဃုာ်နတၢ်န့ၣ်နီၤ တဘၣ် ဟံးဂ့ၢ်ဝီဝဲဒၣ်တၢ်လၢနကစၢ်စုပူၤတဂ့ၤမ့ၢ်နီၤ. စံးတၢ်န့ၣ် နကိးဝဲဒၣ်ပလဲၤဒီး ပလဲၤတဝဲကဟံးဂ့ၢ်ဝီဝဲဒၣ်နီၤ. အဃိသတးန့ၣ် အဝဲလူၤဖီၣ်လူၤဝဲဒၣ်ပှၤတဂၤလၢ အဃုာ်ဝဲဒၣ်ကါ မ့ၢ်ဝံၤန့ၣ် မၤသံဝဲဒၣ်အီၤနီၤ. အဃိန့ၣ် လီၤပျံၤဒိၣ်မးနီၤ. လၢကါတခိၣ်အဃိန့ၣ်ဒီး ပသုတကဲထီၣ်ပှၤမၤသံတၢ်ဖိတဂ့ၤနီၤ, တတၢ်ဘၣ်မ့ၢ်ဧါနီၤ. နမၤသံပှၤတဂၤ ပှၤတဂၤဃုာ်နကါတထြၢးတခိၣ်န့ၣ် နလဲၤမၤသံအီၤန့ၣ် နဘၣ်လဲၤလီၤထးပူၤပှဲၤနံၣ်လဲၣ်, ပှဲၤနံၣ်ပှဲၤဆံလဲၣ်နီၤ. အဃိန့ၣ် နကါတခိၣ်လီၤမၢ်နာ်က့သ့ၣ် နက့ၤပှ့ၤက့ၤအသီန့ၣ်ဒံး, နမ့ၢ်လဲၤလၢထးပူၤန့ၣ်ဝံၤလံနီၤ, တၢ်အိၣ်မူဝဲန့ၣ်. အဃိန့ၣ် ထံၣ်ဘၣ်တၢ်အါမံၤအါကလုာ်လီၤ. Hello မၤစ့မံ Alright တၢ်ဘျုးဒိၣ်မးနီၤ. ဒီးပကလဲၤဝဲဒၣ်လၢဆူညါတခါန့ၣ် ယကတဲပၠးဝဲဒၣ်သု Bangkok Ghost နီၤ, တဲပြဲၣ်လၢဝ့ၢ်ဘီကီၢ်အဂ့ၢ် အဃိသတးန့ၣ် သုကခိးဒိကနၣ်ဝဲဒၣ်နီၤ. ဒီးပဝဲသ့ၣ်တဖၣ်လၢအနုာ်လီၤဒိကနၣ်တၢ်စး သုကယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးအိၣ်ခိးဒိကနၣ်ဝဲဒၣ် live ဆူညါတခါလၢအမ့ၢ်ဒၣ် ghost story နီၤ.